က့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး ဟဲက့ၤကဒီးလံနီၤ, ဒီးပလီၤမၢ်န့ၢ်ဖးယံာ်ညါနီၤ, မ့ၢ်တဲန့ၣ် လီၤဘၣ်န့ၢ်လၢဒီနွံဒီနွံညါနီၤ, ဒီးခီဖျိလၢ ယဆိးက့ဒီးဆိးက့န့ၢ်ဒီနွံယဲနီၤ, မ့ၢ်တဲန့ၣ် ဆိးက့ဆိးက့ဘျီဒီးတၢ်ဖံးတၢ်မၤဒီးတချုးဘၣ်နီၤ. ဘၣ်ဆၣ်တနံၤညါအံၤဒီး တၢ်ဆၢကတီၢ်အိၣ်န့ၣ်တစဲးဖိအဃိန့ၣ်ဒီး ယဆိကမိၣ်ယကဟဲတဲပၠးန့ၢ်သုဘၣ်ဃးဒီး တၢ်ဂ့ၢ်ဖိတခါမ့ၢ်နီၤ. အကဲဝဲဒၣ် ကိးမုၢ်တဂၤအတၢ်လဲၤခီဖျိဒီးကဟဲတဲပၠး, ဒ်သိးဒီးအတဲပၠးမ့ၢ်နီၤ, ဘျီဒီးယကဟဲတဲပၠးန့ၢ်က့ၤသုတဆီဒီးမ့ၢ်နီၤ, မ့ၢ်တဲန့ၣ် အကဲဝဲဒၣ်တၢ်ဂ့ၢ်နီၢ်ကီၢ်လၢအဝဲကစၢ်လဲၤခီဖျိဘၣ်မ့ၢ်နီၤ. နသုမ့ၢ်ကနၣ်ဘၣ်ဆၣ်န့ၣ် ယအဲၣ်ဒိးမၢနသုကနၣ်လၢ တၢ်လီၤတံၢ်လီၤဆဲးကနၣ် ဒ်သိးဆိကမိၣ်ဆိကမးမ့ၢ်ဂ့ၤမ့ၢ်နီၤ, ဒ်သိးတခါဂ့ၤတခါဂ့ၤ ယအဲၣ်ဒိးတဲသုနီၤ. အဃိန့ၣ်ဒီး ပတတဲယံာ်တဲထီလၢၤဘၣ်နီၤ. ယကိးမုၢ်တဂၤအံၤဒီး အမံၤဒီး ဒ်သိးအမံၤနီၢ်ကီၢ်ဒီး ယတတဲလၢၤဘၣ်မ့ၢ်နီၤ. နာ်က့ယကကိးလၢနီၢ်ဖီမ့ၢ်နီၤ, နီၢ်ဖီ. ယသကိးမုၣ်နီၢ်ဖီတဂၤအံၤနီၤ အတဲဝဲဒၣ် လၢဒ်သိး အကဲဘၣ်ဃးဒီးအမိၢ်မ့ၢ်နီၤ. အတဲဝဲဒၣ်န့ၣ် ဖဲအနီၢ်ဆံးတခါန့ၣ် အမိၢ်န့ၣ် ဒ်သိးအမိၢ်ပၢ်န့ၣ် အဖှီၣ်မးနီၤ, မ့ၢ်တဲန့ၣ် အဖှီၣ်ဘျီဒုဒီး ဘၣ်တဲယလီၤ အမိၢ်ပၢ်န့ၣ် ဒ်သိးဟးဃုတၢ်လၢပှၢ်ပူၤဘျီဒု ဟးဃုမ့ၢ်န့ၢ်ဒီး ဟဲက့ၤဆါဃီၤဝဲလၢဒ်သိး သဝီပူၤဘျီဒု မၤစၢၤစၢ်န့ၣ်ကိးနံၤဒဲးလီၤမ့ၢ်နီၤ, ဆါန့ၢ်ဘျီဒု ဂုာ်ကျဲးစၢးစူးက့နီၤ, ဂုာ်ကျဲးစၢးစူးက့ဘျီဒုဒီး တ့ထီၣ်န့ၢ်ဝဲဟံၣ်တဖျၢၣ်နီၤ. တၢ်ဖဲန့ၣ်ခါန့ၣ် နီၢ်ဖီန့ၣ် အတဲဝဲဒၣ် အကအိၣ်ဖဲ 7 နံၣ်ဖဲန့ၣ်နီၤ, တဲသးမိၢ်ပၢ်န့ၣ်ဖှီၣ်နီၤ. ဘျီဒုအမိၢ်န့ၣ် ဖဲဖျီသးဒီးအပၢ်ဝံၤဘျီဒုန့ၣ် ဟဲက့ၤဘၣ်တဲယလီၤ, အဝဲဟဲထီၣ်အိၣ်ဒီးအပၢ်လၢအပၢ်သဝီမ့ၢ်နီၤ. ဘျီဒုဖဲန့ၣ်ဒီး တၢ်ဖံးတၢ်မၤတအိၣ်ဘၣ်နီၤ, တၢ်ဖံးတၢ်မၤတအိၣ်ဘၣ်အဃိန့ၣ်ဒီး ကဘၣ်ဟးဃုအီၣ်ဃုအီတၢ်လၢပှၢ်ပူၤနီၤ, ဒ်သိးဟးခးထိၣ်ဟးခးလ့ယါန့ၣ်မ့ၢ်နီၤ. ဒီးမ့ၢ်န့ၢ်တၢ်စဲးတမှဲဒီးလဲၤလီၤဆါဘျီဒု ဖဲန့ၢ်စ့ကျါန့ၣ်ဒီး စူးအီၣ်စူးအီနီၤ. ဖဲကဘၣ်အီၣ်ဒီးအီၣ် ဘျီဒု ဖဲလၢစူးန့ၢ်ဒီးစူးန့ၣ်မ့ၢ်နီၤ. အဝဲသ့ၣ်န့ၣ် အမိၢ်ပၢ်န့ၣ် ဒ်သိးဘၣ်တဲယလီၤ အကဲ အသ့ၣ်န့ၣ်ခုမ့ၢ်နီၤ. အသ့ၣ်န့ၣ်ဂုာ်ကျဲးစၢးမၤတၢ်နီၤ, ဂုာ်ကျဲးစၢးမၤတၢ်ဘျီစူးစ့နီၤ. စူးစ့ဘျီဒုဖဲန့ၣ် အဝဲသ့ၣ်တ့န့ၢ်ဝဲဟံၣ်ဖိတဖျၢၣ်နီၤ. ဂုာ်ကျဲးစၢးတ့န့ၢ်ဝဲဟံၣ်တဖျၢၣ်, ဟံၣ်ဒုတမ့ၢ်လၢဟံၣ်ဒ်သိးဘၣ်တဲယလီၤ ဟံၣ်လၢအဂ့ၤအဝါတမ့ၢ်ဒ်သိး ဖးဒိၣ်ဖးထီယဲဘၣ်မ့ၢ်နီၤ. ဒ်သိးဖဲအသ့ၣ်ကျိၣ်စ့နၤဒီး အဝဲသ့ၣ်တ့ထီၣ်ထဲထဲန့ၣ်မ့ၢ်နီၤ, မ့ၢ်တဲန့ၣ် ဘျီဒုဖဲန့ၣ် ကအိၣ်ဝဲဖဲနီၢ်ဝါန့ၣ် အထီၣ်ဝဲဒၣ် နွံတီၤမ့ၢ်နီၤ, နွံတီၤဘျီနီၢ်ဝါန့ၣ် အိၣ်ဒီးဒ့ဖိတဂၤနီၤ. အိၣ်ဖဲနွံတီၤဖဲန့ၣ်ဘျီဒု ဖဲန့ၣ် ဖဲနီၢ်ဝါန့ၣ်တဲဝဲဒၣ် ဝံသးစူၤလီၤနၤ, လၢမုၢ်ကၤန့ၣ် ယယုၢ်ဘၣ်မံၤလၢနီၢ်ဖီ ယတဲနီၢ်ဝါဒီး okay နီၤ, မ့ၢ်စန့ၣ်ဒီး ယကကိးက့ၤလၢနီၢ်ဝါလီၤမ့ၢ်နီၤ, ဝံသးစူၤလီၤနၤ, ယထးခိၣ်ယီၢ်ယဲတဘျီဘျီန့ၣ် ယတဲဒၣ်န့ၣ် နီၢ်ဝါန့ၣ်နီၤ ဖဲန့ၣ်အအိၣ်နွံတီၤမ့ၢ်နီၤ, အိၣ်နွံတီၤဘျီဒုဖဲန့ၣ် အတဲဝဲဒၣ်ဖဲအဟံၣ်အစးထီၣ်တ့ဝံၤန့ၣ်မ့ၢ်နီၤ, အမိၢ်န့ၣ် ဒ်သိးအဆိးက့နီၤ, အမိၢ်ဆိးက့အမိၢ်န့ၣ် ဒ်သိး အကဲဝဲဒၣ် cancer အီၣ်မ့ၢ်နီၤ, cancer အီၣ်, အကဲဝဲဒၣ်ဒ်သိး cancer အီၣ်အပတီၢ်လၢဒ်သိးကဲ အကတၢၢ်တပတီၢ်မ့ၢ်နီၤ, မ့ၢ်တဲန့ၣ် ယဘၣ်တဲယၤလဲၣ်ဒီး ယတဲတဘၣ်ယၤဘၣ်မ့ၢ်နီၤ, ကဲဒ်သိးဒီး နကူၣ်တန့ၢ်လၢၤဘၣ်နီၤ, မ့ၢ်တဲန့ၣ် ဒ်သိးအမိၢ်န့ၣ်အိၣ်မူန့ၢ်တယံာ်လၢၤဘၣ်မ့ၢ်နီၤ, သံသရၣ်တဲဝဲ ဘျီဒုဖဲန့ၣ် ဖဲအမိၢ်န့ၣ် ထီၣ်တစးဟံၣ်နီၤ, ထီၣ်တစးဟံၣ်ဘျီဒု ဖဲထီၣ်န့ၢ်တနွံဖဲန့ၣ်နီၤ, ထီၣ်န့ၢ်တနွံဖဲန့ၣ်ဒီး အမိၢ်န့ၣ်သံသရၣ်ဝဲသ့ၣ်နီၤ, အမိၢ်န့ၣ်သံသရၣ်ဝဲသ့ၣ်ဘျီဒု အကဘၣ်ဖဲအဟံၣ်တဖျၢၣ်န့ၣ်တ့ဝံၤလီၤနီၤ. ဖဲန့ၣ်အမိၢ်န့ၣ်ဟံၣ်တ့ဝံၤဒီး ဘၣ်ဆၣ်န့ၣ်တအိၣ်ဘၣ်ဘၣ်နီၤ, တအိၣ်ဘၣ်ဘၣ်ဘျီ ဟဲသံသဒၣ်က့ၤဘျီဒု မၤတဘၣ်ယဲဘၣ်နီၤ. ဖဲန့ၣ်ဘျီဒု အိၣ်ဒီးတသီခံသီဒီးဘျီဒုန့ၣ် နီၢ်ဝါအပၢ်န့ၣ် က့ၤအိၣ်ဆိၣ်ဂ့ၤအမိၢ်နီၤ, က့ၤအိၣ်ဆိၣ်ဂ့ၤအမိၢ်ဒ်သိးဘၣ်တဲယၤလီၤ, အမိၢ်ဒ်သိးအသံန့ၣ်မ့ၢ်နီၤ. ဘျီဒုဟဲက့ၤပာ်ဝဲလၢဟံၣ်န့ၣ် တၢ်အဟံၣ်ဖိဃီဖိသ့ၣ်တၢ်လုၢ်လၢ်အီၤဒု ဒ်သိး ပှၤတဂၤဂ့ၤတဂၤဂ့ၤလၢဟံၣ်ဖိဃီဖိမ့ၢ်သံန့ၣ်မ့ၢ် ဒ်သိးကဘၣ်ဟဲက့ၤပာ်လၢဟံၣ်ဘျီဒု မၤဘူၣ်တၢ်လၢဟံၣ်ဝံၤမးလီၤ. ဒ်သိးကမၤဂ့ၤဒ်သိးတၢ်ဘူၣ်တၢ်ဘါလၢသီခါဖၠၣ် မ့မ့ၢ်လၢသရိာ်တပၤမ့ၢ်နီၤ. တၢ် နီၢ်ဝါသ့ၣ်ဟံၣ်ဖိဃီဖိဒီး ကဲဒ်သိးပဝါသီခါဖိမ့ၢ်နီၤ. ဖဲန့ၣ်ဒီးအပၢ်န့ၣ် က့ၤကိးက့ၤအမိၢ်နီၤ, က့ၤကိးက့ၤအမိၢ်ဘျီဒီး ဟဲက့ၤမၤဘူၣ်ဝဲလၢဟံၣ်န့ၣ်, ဟဲက့ၤမၤဘူၣ်ဝဲဒၣ် ကဘၣ်ဖဲမၤဘူၣ်ဒ်သိးခဲလၢာ်ခဲဆ့န့ၣ် 7 သီမ့ၢ်နီၤ. ဘျီဒီးပှၤဖဲသဝီပူၤန့ၣ် သ့ၣ်ညါဒီးသးဘၣ်ဒိနီၤ, သးဘၣ်ဒိဘျီဒီးန့ၣ် မၤတဘၣ်ဘၣ်နီၤ. ဟဲသကိးကိးဂၤဒဲးဘျီဒီး မၤဘူၣ်မၤဘါန့ၣ် နီၢ်ဝါအမိၢ်န့ၣ်နီၤ. ဘျီဒီးဖဲန့ၣ်ဒီး မၤဘူၣ်မၤဘါဝံၤဒီး လဲၤဒွဲၣ်အူအီၣ်ဝဲအမိၢ်လၢဒ်သိး ဘၣ်တဲလီၤ, လဲၤဒွဲၣ်အူက့ၤအမိၢ်ဒ်သိးနီၢ်ခိလၢသီခါဖၠၣ်မ့ၢ်နီၤ. ဘျီဒုးဖဲန့ၣ်ဒီး အဝဲသ့ၣ်ဟဲက့ၤစိာ်ဝဲဒ်သိး ဘၣ်တဲလီၤ ပှၤပၢ်သီခါဖိန့ၣ် ဒ်သိး ပှၤတဂၤဂၤလၢဟံၣ်ပူၤမ့ၢ်သံဘျီဒုးန့ၣ် အဝဲသ့ၣ်က့ၤဟံးပာ်န့ၣ် တၢ်ဃံဒ်သိးဃံကမူၣ်ဒံးဧါ, ဒ်သိး တၢ်ဒ်သိးဖဲလဲၤဒွဲၣ်ခါအူအီၣ်မ့ၢ်ဝံၤန့ၣ် အဃံကမူၣ်ကအိၣ်ဒံးဒံးဧါ. ဘျီဒုးန့ၣ်ဒီး ဟဲက့ၤစိာ်ဝဲနီၤ, ဟဲက့ၤပာ်ဝဲလၢတၢ်ဒၢပူၤလီၤဒီး အပၢ်န့ၣ် ဟဲက့ၤစိာ်လၢဟံၣ်ဘျီဒုးဒီး ပာ်န့ၢ်ဝဲလၢတၢ်လီၢ်ဒ်သိး ထီထီဖိလၢဟံၣ်ပူၤဘျီဒုးဒီး မၤန့ၢ်ဒီးအမိၢ်တၢ်ဂီၤသ့ၣ်မနုၤသ့ၣ်စးစးနးနးနီၤ. ဘျီဒုးမၤဘူၣ်န့ၢ်ဝဲကိးနွံဒဲးနီၤ, ဒ်သိးအမ့ၢ်ဘၣ်တၢ်ဆၢကတီၢ်ဖဲဒ်သိးမုၢ်နံၤဒိၣ်မုၢ်နံၤထီဒ်သိးဖဲ ပှၤဘါသီခါ အတၢ်နးဖီခိၣ်ယဲန့ၣ်မ့ၢ်နီၤ, မ့ၢ်တဲန့ၣ် ဒ်သိးတၢ်မုၢ်နံၤဒိၣ်မုၢ်နံၤထီမ့ၢ်ဘၣ်ဒီး အပၢ်န့ၣ်မၤဘူၣ်န့ၢ်ဝဲနီၤ, ဒ်သိး မ့ၢ်ထီလဲန့ၣ်ဖီဧါ, မ့ၢ် ဒ်သိး ဘၣ်တဲလီၤ ပာ်ထီၣ်မ့ၤခိၣ်တခါခါမ့ၢ်နီၤ, မ့ၢ်တဲန့ၣ် ဘျီဒုးဖဲန့ၣ် ဖဲနီၢ်ဝါဟံၣ်ကပၤန့ၣ် အိၣ်ဝဲဒီးမုၢ်ဂၤတဂၤမ့ၢ်နီၤ. မုၢ်ဂၤတဂၤန့ၣ် လၢညါခါန့ၣ်ဒီး ဒ်သိးပတဲယဲလီၤ အရ့ဝဲဒီးအမိၢ်ဘိးဘိးလီၤနီၤ, မုၢ်ဂၤတဂၤန့ၣ်. ဘျီဒုးမုၢ်ဂၤတဂၤန့ၣ် အကဲဝဲဒၣ်ဒ်သိးကိးဂီၤဒဲးန့ၣ် ကဘၣ်ဂဲၤဆၢထၢၣ်ဖီဒၣ်ဘျီဒုးဒ်သိး လူသီခါစိမ့ၢ်နီၤ, မ့ၢ်တဲန့ၣ်. ဘၣ်ဆၣ်န့ၣ် မုၢ်ဂၤတဂၤန့ၣ် အဝဲန့ၣ် ကဲဒ်သိး ခီဖျိလၢသးပှၢ်လံအဃိန့ၣ်ဒီး အဝဲဂဲၤဆၢထၢၣ်မၤဒၣ်သီၣ်သဲဖးဒိၣ်ဖးဒိၣ်နီၤ, မ့ၢ်တဲန့ၣ်. ဂဲၤဆၢထၢၣ်ဖီဒၣ်မ့ၢ်သီၣ်သ့သ့တၢ်တၢ် ဒ်သိးဒိထီၣ်မ့ၤအတပၢ မ့ၢ်မၤကဲထီၣ်မ့ၢ်ဝဲသီၣ်ကယၢ်ပာ်နီၤ, မ့ၢ်တဲန့ၣ်. ဘျီဒုးဖဲန့ၣ် အသီၣ်ကိးနံၤဒဲးနီၤ, ဘျီဒုးဘၣ်ဖဲတၢ်တနံၤန့ၣ်နီၤ, မုၢ်ဂၤတဂၤန့ၣ် အဝဲဂဲၤဆၢထၢၣ်ဒီးလံနီၤ, ဂဲၤဆၢထၢၣ်ဂီၤမးနီၤ, မုၢ်တဝါလါတဝါန့ၣ်. ဘျီဒုးဂဲၤဆၢထၢၣ်မၤအီၣ်မၤအီဒၣ် ဘျီဒုးအသီၣ်သဲအမ့ၢ်မနုၤလဲၣ်သ့ၣ်ညါဘၣ်နီၤ. ဖဲန့ၣ်ဒီးနီၢ်ဝါတဲန့ၣ် ကဘၣ်ဖဲဂီၤခီ 5 နၣ်ရံၣ် 5 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်နီၤ, တၢ်မံတန့ၢ်လၢၤဘၣ်နီၤ, ခီဖျိလၢမုၢ်ဂၤန့ၣ် အမၤသီၣ်တၢ်ဒိၣ်ဘျီဒုးန့ၣ်ဒီး နီၢ်ဝါန့ၣ်ဂဲၤဆၢထၢၣ်နီၤ. ဂဲၤဆၢထၢၣ်ဘျီဒုးဒီး ဖဲန့ၣ်ဒီး ကၠီၣ်ထီၣ်မဲာ်ဖဲ ကၠီၣ်ထီၣ်မဲာ်န့ၢ်တန့ၢ်န့ၢ်န့ၣ်မ့ၢ်နီၤ. ဘျီဒုးဖဲအဝဲကၠီၣ်ထီၣ်မဲာ်န့ၢ်တထံၣ်ဃီန့ၣ်နီၤ, အထံၣ်န့ၢ်ဝဲ တၢ်ကလးဒ်သိးကဒုကဒုန့ၣ်မ့ၢ်နီၤ, လၢကဲခိၣ်ထီန့ၣ်နီၤ. အထံၣ်န့ၢ်ဝဲဘျီဒုးန့ၣ် အဝဲတဲဝဲဒၣ်မ့ၢ်နီၤ, အထံၣ်ဖျါဝဲဒၣ်လၢအကဲ ပိာ်မုၣ်တဂၤဆၢထၢၣ်နီၤ, ဒ်သိးအဖျါဒ်သိးပိာ်မုၣ်အကလးတဂၤဆၢထၢၣ်မ့ၢ်နီၤ. ဘၣ်ဆၣ်န့ၣ် ပိာ်မုၣ်တဂၤန့ၣ် အဃီဒံးတအိၣ်ဘၣ် အတဲ, အဃီဒံးတအိၣ်ဘၣ်. တၢ်နူၢ်ဝဲဒၣ်ဒီး နံၣ်ဘျီဒုးဒီး ဆ့ကၤ ဒ်သိး ယိယိဖိတဘ့ၣ်ယဲန့ၣ်မ့ၢ်နီၤ. ဘျီဒုးဖဲန့ၣ်န့ၣ် သ့ၣ်ညါလံနီၤ, တၢ်ကဲဝဲဒၣ်အမိၢ်န့ၣ် တၢ်အထံၣ်န့ၣ် အတဲန့ၣ်မ့ၢ် တၢ်ဖျါလီၤဝဲအမိၢ်နီၤ, ဘၣ်ဆၣ်န့ၣ်အဒုးအဃီဒံးတအိၣ်ဘၣ်နီၤ. ဘျီဒုးဖဲန့ၣ်န့ၣ် နီၢ်ဝါန့ၣ် အတဲ အပျံၤတၢ်မးနီၤ, အပျံၤတၢ်အဃိန့ၣ် အမၤတၢ်တဘၣ်နီတမံၤဘၣ်အဃိန့ၣ်ဒီး အဝဲလၢဘၢထီၣ် လၢ ဒ်သိးဘၢထီၣ်ဝဲယၢ်ဒီးခိၣ်သၣ်ဃံန့ၣ်မ့ၢ်နီၤ. ဘျီဒုးဒီးဘံၣ်မဲာ်ဘုၣ်မဲာ်ဂုာ်ကျဲးစၢးဘံၣ်မဲာ်, ဘျီဒုးဆၢမုၢ်လၢ်လၢမုၢ်ကဝါထီၣ်ဂ့ၤလီၤနီၤ. ဘျီဒုးဖဲန့ၣ်ဒီး အိၣ်န့ၣ်တစိၢ်ဖိနီၤ, လၢအဂီၢ်န့ၣ် အိၣ်န့ၣ်တစိၢ်ဖိဘျီန့ၣ် အဝဲအိးထီၣ်က့ၤဝဲယၢ်န့ၣ်နီၤ. နီၢ်ဝါန့ၣ်တဲဝဲဒၣ် အဝဲအိးထီၣ်က့ၤဝဲယၢ်ဘျီဒုးဒီး မုၢ်ဝါထီၣ်နီၤ, မုၢ်ဝါထီၣ်ဖဲန့ၣ်ဒီး အဝဲဂဲၤဆၢထၢၣ်ဘျီဒုး ကွၢ်စုစ့ၢ် ကွၢ်စုထွဲ ကွၢ်ခိၣ်ကွၢ်ခံဘျီဒုး တထံၣ်တၢ်နီတမံၤဘၣ်နီၤ. တၢခံသၢန့ၣ် နီၢ်ဝါန့ၣ် စံၣ်အိးထီၣ်ကြဲးဘျီဒုး စံၣ်ဟးထီၣ်ဝံၤလၢဟံၣ်ချၢန့ၣ်နီၤ, နီၢ်ဝါတဲ အတဲဖဲန့ၣ် သးစံၣ်ဟးထီၣ်လၢဟံၣ်ချၢဘျီဒုး သးလဲၤစံၣ်တဘျီဃီလၢမုၢ်ဂၤလၢ ဟံၣ်ကပၤန့ၣ် အအိၣ်လီၤနီၤ, အတဲဝဲ. အလဲၤတုၤဘျီဒုးန့ၣ် အတဲပၠးန့ၢ်မုၢ်ဂၤတၢ်တခါတခါနီၤ, တဲပၠးန့ၢ်ဝဲ, အဝဲဂဲၤဆၢထၢၣ်ဘျီ တၢ်ထံၣ်ယၤန့ၣ်ယၤန့ၣ်ယၤန့ၣ်ဘျီဒုးန့ၣ် ဖဲန့ၣ်ဒီး ခီဖျိလၢနီၢ်ဝါန့ၣ် တၢ်ကဲဖိသၣ်ဒ်လီၤမ့ၢ်နီၤ, အဃိန့ၣ်ဒီး မုၢ်ဂၤန့ၣ် တၢ်တနာ်အီၤဘၣ်နီၤ, နီၢ်ဝါတဲ, မုၢ်ဂၤတဲဝဲဒ်သိးဒီး နမ့ၢ်နဟးထံၣ်တမှံဒၣ်မ့ၢ်မနုၤမနုၤလဲၣ်ကန့ၣ်မ့ၢ်နီၤ, မုၢ်ဂၤတဲအီၤ. ဘျီန့ၣ် နီၢ်ဝါန့ၣ် မၤတဘၣ်ဘၣ်နီၤ, တၢ်အပှၤသးပှၢ်တနာ်အီၤဘၣ်ဒီး တဲတဘၣ်ဘၣ်. ဘျီဒုးဖဲန့ၣ်ဒီး တၢ်ဆၢကတီၢ်လဲၤဒီးနီၤ, တၢ်ဆၢကတီၢ်လဲၤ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  လဲၤတနံၣ်ဝံၤတနံၣ် တနံၣ်ဝံၤတနံၣ် ဘျီဒုးတုၤဖဲ နီၢ်ဝါန့ၣ် အစးထီၣ် ဖျိကၠိလံနီၤ, ဖျိကၠိဘျီဒုး အထီၣ်ဒီးကၠိလၢဒ်သိး အထီထီၣ်တပတီၢ်ဒီးနီၤ, ဖဲန့ၣ် အဝဲကအိၣ်ဝဲဒၣ်အတီၤ 10 ဧါဖဲန့ၣ်မ့ၢ်နီၤ, နီၢ်ဝါတဲ ကအိၣ်ဝဲဒၣ်တီၤ 10 ဖဲန့ၣ်, ဘျီဒုးအဘၣ်ဖဲဒ်သိးမုၢ်နံၤ မုၢ်ဒ်သိးမုၢ်ဒိၣ်မုၢ်ထီမုၢ်နံၤဒိၣ်ဒ်သိးလၢ ပှၤဘါသီခါဖိ ပှၤဘါသီခါဖိ မုၢ်နံၤန့ၣ်မ့ၢ်နီၤ. ဘျီဒုးတၢ်တနံၤန့ၣ် ကဲဝဲဒၣ်တနံၤလၢအပၢ်န့ၣ် ကဘၣ်လဲၤန့ၢ်အမိၢ်ဖီထံသ့ၣ်မနုၤသ့ၣ်ဒ်သိး အမၤန့ၢ်ဝဲညီနုၢ်န့ၣ်မ့ၢ်နီၤ. ဘၣ်ဆၣ်န့ၣ် တၢ်တနံၤန့ၣ် အပၢ်န့ၣ် အဟးက့ၤလၢဟံၣ်တချၢဘၣ်နီၤ, ခီဖျိလၢ အဝဲန့ၣ် ဒ်သိးဟံးန့ၢ်မၤအသီဘျီဒုးဒီး လဲၤမံလၢအမၤအသီဟံၣ်န့ၣ်မ့ၢ်နီၤ. ဘျီဒုးဖဲန့ၣ်ဒီး အိၣ်တ့ၢ်ဝဲဒၣ်နီၢ်ဝါဒီးအဒ့ဖိခံဂၤလၢဟံၣ်န့ၣ်. ဘျီဒုးတၢ်ဆၢကတီၢ်ဘၣ်ဘျီ နီၢ်ဝါဒီးအဒ့ဖိဒီးက့ၤမံန့ၣ်နီၤ. က့ၤမံဘျီဒီးတၢ် အဝဲသ့ၣ်န့ၣ်က့ၤကဲသးစၢ်ဘၣ်ဆၣ်န့ၣ် ဒ်သိးအဝဲတဆိကမိၣ်တၢ်လၢဒ်သိး ဘၣ်တဲဒ်လဲၣ် ဆိကမိၣ်တၢ်လၢကဘၣ်မၤန့ၢ်အမိၢ်တကန့ၣ် ဒ်သိးလဲၤန့ၢ်ခိၣ်ထံအမနုၤထံ တဆိကမိၣ်ဘၣ်ဘၣ်နီၤ. တၢ်မုၢ်နၤဃီ တုၤလၢတၢ်ဆၢကတီၢ်လၢကဘၣ်မံဒီး အဝဲလဲၤဘါထီၣ်မိၢ်အဘါခိၣ်အမ့ၢ်ဘျီဒီး အဝဲသ့ၣ်က့ၤမံနီၤ. က့ၤမံဘျီဒီး ဖဲန့ၣ်နီၢ်ဝါတဲ အမံန့ၢ်တစိၢ်ဖိဘျီဒီး အကဘၣ်ဖဲဒ်သိး 11 နၣ်ရံၣ် 12 နၣ်ရံၣ် ဟါလီၤဃီဖဲန့ၣ်မးနီၤ. အနၢ်ဟူဝဲဒၣ် ဒ်သိး တၢ်သီၣ်လီၤတဲာ်တခါမးနီၤ, တၢ်သီၣ်လီၤတဲာ်ဒိၣ်နီၤ လၢ ဒ်သိး အပၢ်လီၢ်မံဒ်သိး အကျဲမဲာ်ညါန့ၣ်မးနီၤ မ့ၢ်တဲန့ၣ်နီၤ. တၢ်နၢ်ဟူဝဲလီၤဖဲန့ၣ်ဒီး နီၢ်ဝါန့ၣ် အဝဲပျံၤတၢ်နီၤ တဲ အပျံၤတၢ်အဃိန့ၣ်ဒီး အဝဲတဂဲၤဆၢထၢၣ်ကွၢ်ဝဲဘၣ်မးနီၤ. အဃိန့ၣ်ဒီးဘျီဒုန့ၣ် အန့ၣ်အတဲ ခီဖျိလၢအပျံၤတၢ်အဃိန့ၣ်ဒီး အဝဲလၢဘၢယၢ်ဘျီဒီး အဝဲကကျဲးစၢးမံန့ၣ်နီၤ, ကကျဲးစၢးမံနီၤ. ဘျီဒု ဘၣ်ဖဲမုၢ်ဝါထီၣ်ဘျီဒုန့ၣ် နီၢ်ဝါန့ၣ် အဝဲအိးထီၣ်ပဲတြီဘျီကွၢ်အီၤနီၤ. ဖဲအိးထီၣ်ပဲတြီဘျီကွၢ်န့ၣ်နီၤ တၢ်တနာ်အီၤတၢ်လၢအထံၣ်ဘၣ်နီၤ တဲဝဲ တၢ်ထံၣ်ဝဲဒၣ်လၢဒ်သိးအမိၢ် မ့ၢ်တဲလီၤ အမိၢ်တၢ်ဂီၤလၢပှၤပာ်လီၤဘၣ်လၢဒ်သိးတၢ်ဖီခိၣ်န့ၣ်ဧါ, ဒ်သိးလၢ ပှၤဒ်သိးအပၢ်တ့ဘၣ်န့ၢ်ဖိစ့ၣ်ဖိ ဒ်သိးကပာ်လီၤန့ၢ်အမိၢ်ဂီၤသ့ၣ်မးသ့ၣ်န့ၣ်ဧါ, ဒီးဖီသ့ၣ်မးသ့ၣ်န့ၣ် တၢ်ဂီၤတဘ့ၣ်န့ၣ် လီၤတဲာ်နီၤ လီၤတဲာ်သိးသဲဖး တၢ်လီၤစူၢ်လီၤစဲးဒီဒူၣ်ထၢမးနီၤ ပလီက့ၤ ပလီက့ၤအမ့ၢ်မနုၤမနုၤလဲၣ်မးနီၤ. ဘျီဒုဖဲန့ၣ် အဒ့ဖိဒီးဟဲထီၣ်လၢဒီကိနီၤ, ဒ့ဖိဒီးဟဲထီၣ်လၢဒီကိဘျီဒီး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လိာ်သးမဲာ်န့ၣ် ကွၢ်လိာ်သးမဲာ်ဘျီဒု အဒ့ဖိတဂၤန့ၣ် စံးဝဲဒၣ်နီၢ်မးနီၤ, ဒ်သိးတဲဝဲဒၣ် နီၢ် မနၤန့ၣ် နနၢ်ဟူမ့ၢ်ဧါ ဒ်သိးတၢ်သီၣ်လီၤတဲာ်န့ၣ်. ဘျီဒုနီၢ်တဲ ယနၢ်ဟူမး, နနၢ်ဟူယဲမ့ၢ်ဧါ. ဘျီဒု အနီၢ်တဲနီၤ အဒ့ဖိတဲမး သးနၢ်ဟူယဲမး နာ်က့သးဟဲထီၣ်ကွၢ်တဘူၣ်ဘၣ်နီၤ. ဘျီဒုဖဲန့ၣ်ဒီး အဝဲသ့ၣ်ခံဂၤန့ၣ် ကွၢ်လိာ်သးမဲာ်န့ၣ် ကွၢ်လိာ်သးမဲာ်န့ၣ် နာ်က့ယမၤတဘၣ်ဘၣ်နီၤ. ဘျီဒုဖဲန့ၣ်ဒီး အိၣ်တစိၢ်ဖိဘျီဒီး အပၢ်န့ၣ် ဟဲထီၣ်ဃီနီၤ, ဟဲက့ၤထီၣ်လၢဃီခိၣ်မးနီၤ. ဟဲက့ၤထီၣ်လၢဃီခိၣ်ဘျီဒုန့ၣ် အပၢ်န့ၣ်ထံၣ်ဝဲလၢအမိၢ်ဂီၤလီၤတဲာ်ဘျီဒီး အပၢ်န့ၣ်ဖၢနီၤ, အပၢ်န့ၣ်ဖၢဘျီဒုဒီး န့ၣ်မးနီၤ. ဘျီဒုအပၢ်ဟဲထီၣ်ဒီးအပၢ်ဒ်သိးဖၢဝဲန့ၣ်မးနီၤ, တၢ် အဝဲဒီးအစံးဝဲဖိနီၤ, မ့ၢ်အမိၢ်တၢ်ဂီၤန့ၣ် အလီၤတဲာ်သ့ယလဲၣ်နီၤ. ဘျီဒုအဖိခံဂၤဒီးစံးဆၢဝဲ တဲဝဲပၢ်သးတသ့ၣ်ညါဘၣ်နီၤ. အဖိခံဂၤဒီးတဲဝဲဒၣ်ဒ်သိး သးတသ့ၣ်ညါဘၣ်မးနီၤ, မနၤဂီၤန့ၣ် သးနၢ်ဟူတၢ်လီၤတဲာ်ဘျီဒီး ဘၣ်ဆၣ်န့ၣ်ဘျီဒီး သးပျံၤတၢ်အဃိန့ၣ်ဒီး သးတဟဲထီၣ်ကွၢ်ဘၣ်ဘၣ်နီၤ. ဘျီဒီးအပၢ်န့ၣ်တဲဝဲဒၣ်ဖိနီၤ, အလီၤတဲာ်တသ့ဘၣ်မးနီၤ, တၢ်ဂီၤတဘ့ၣ် တၢ် ပာ်ထီၣ်ဘၣ်မိၢ်မိၢ်နီၢ်နီၢ်ဘျီဒီး ပာ်စၢၤထံၣ်ဃာ်ဒီး ဒ်သိးထးပျံၤတဂၤမိၢ်မိၢ်နီၢ်နီၢ်လီၤမးနီၤ, ဒ်သိးအကလီၤတဲာ်အဂီၢ်န့ၣ် အတညီဘၣ်မးနီၤ. ဘျီဒီးဖဲန့ၣ်ဒီး တၢ်ဒီးဖိပၢ်သၢဂၤန့ၣ်ဒီးမၤတဘၣ်ဘၣ်နီၤ. အဃိန့ၣ်ဒီးထၢထီၣ်န့ၣ် ဒ်သိးတၢ်က့ၤသ့ၣ်မနုၤသ့ၣ်ဘျီဒုန့ၣ် က့ၤတ့ထီၣ်န့ၢ်အမိၢ်တၢ်ဂီၤအသီဘျီဒီး က့ၤပာ်လီၤလၢလီၢ်န့ၣ်နီၤ. ဘျီဒီးဖဲန့ၣ် နီၢ်ဝါန့ၣ် ဘၣ်တဲလီၤ, အတဲဝဲဒၣ်တၢ်အိၣ်သးဒ်သိးလဲၤစ့ၢ်န့ၣ် တနံၤတနံၤတနံၤဘျီဒီး တၢ်ဆၢကတီၢ်လဲၤနီၤ. တုၤဖဲနီၢ်ဝါန့ၣ် ဖျိကၠိထီၣ်ဘျီဒုန့ၣ်ဒီး အဝဲတၢ်အဲၣ်တီအိၣ်တဂၤနီၤ, တၢ်အဲၣ်တီအိၣ်တဂၤဘျီဒီး အဝဲသ့ၣ်ပာ်တၢ်အဲၣ်တီန့ၣ် တစိၢ်ဖိဒီး အဝဲသ့ၣ်ဖျီသးနီၤ. ဖျီသးဘျီဒီး ဖဲန့ၣ်ဒီး အဖျီသးဝံၤဘျီန့ၣ်ဒီး အပၢ်န့ၣ်ဒီး အဝဲလဲၤပၠီအိၣ်ဒီးအမါလၢအသီတဂၤန့ၣ်လံနီၤ. လဲၤပၠီအိၣ်လၢဟံၣ်အသီဘျီဒုန့ၣ် အီၤန့ၣ် အအိၣ်တ့ၢ်ဖဲဟံၣ်တဖျၢၣ်န့ၣ်ဒီးအဝၤန့ၣ်နီၤ, ဒီးအဒ့ဖိ, ဘၣ်ဆၣ်အဒ့ဖိန့ၣ် အဒုဒီး တမံလၢဟံၣ်ကြီဘၣ်နီၤ, အဝဲလဲၤမံလၢမုၢ်အဟံၣ်ကပၤတဂၤန့ၣ်မးနီၤ, တၢ်ခီဖျိလၢအဝဲသ့ၣ်ဘူးဒီးမုၢ်အန့ၣ် အိၣ်တဂၤယဲနီၤ. အဃိန့ၣ် ဘျီဖဲန့ၣ် ဘၣ်လၢနီၢ်ဝါန့ၣ် အဒၢထီၣ်လံနီၤ, အဒၢဖးဒိၣ်ထီၣ်လံနီၤ, နီၢ်ဝါတဲ, အဒၢန့ၣ်ဖးဒိၣ်ထီၣ်ဘျီဒီး အဝဲအိၣ်ဒ်သိး ဘၣ်တဲလီၤ တၢ်တနၤန့ၣ် အဝဲအိၣ်ဟံၣ်တဂၤလီၤမးနီၤ, တၢ်အဝၤန့ၣ် အဒုးကဘၣ်လဲၤမၤတၢ်ဒ်သိး အတၢ်ဂ့ၢ်တၢ်ကျိၤအိၣ်လၢသဝီဟၣ်ဃၢၤမးနီၤ. ဘျီဒီးသဝီတဖျၢၣ်န့ၣ်ဒီး အဝဲသ့ၣ်ဟံၣ်န့ၣ်က့ၤဒ်သိး ဖးယံာ်ညါဖိယဲမးနီၤ မ့ၢ်တဲန့ၣ်. အဃိန့ၣ် နီၢ်ဝါန့ၣ် အိၣ်တ့ၢ်ဟံၣ်တဂၤ တဲဝဲဒၣ်. ဘျီဒီးဖဲန့ၣ် နီၢ်ဝါန့ၣ် အိၣ်ဟံၣ်တဂၤဘၣ်ဆၣ်န့ၣ် အဆိကမိၣ်ဝဲလဲၤလိၤနီၤ ဒ်သိး တၢ်ကီတၢ်ခဲကဲဟဲဘၣ်သးတခါတခါဒ်သိး သးဒၢဒိၣ်ဘၣ်ဒ်န့ၣ် သးမ့ၢ်ကဆံၣ်ဆါ သးမ့ၢ်ကထီၣ်တၢ်လီၢ် သးမ့ၢ်အဲၣ်ဒိးအီၣ်တၢ်တခါခါန့ၣ် တၢ်ကကီခဲဘၣ်အီၤက့နီၤ. ဘၣ်ဆၣ်ဒီးမၤတဘၣ်ဘၣ်နီၤ ကဘၣ်အိၣ်ဃီဒီးလၢအဝၤဟဲက့ၤလီၤ. အဃိန့ၣ်ဒီး အဝဲဟံးနီၤကွၢ်ဝဲဒၣ်ထံဝံၤလၢဟံၣ်ဃၢ်လၢ်န့ၣ်နီၤ. ဘျီဒီးနီၢ်ဝါန့ၣ်တဲဝဲဒၣ် တၢ်ဆၢကတီၢ်ဖဲအဝဲဟံးနီၤကွၢ်ထံဝံၤန့ၣ်မးနီၤ, တၢ်ဒ်သိး လၢအသးပူၤန့ၣ်မးနီၤ အဝဲ ဒ်သိး အဆိကမိၣ်ဘၣ်ဒ်သိးဒီးပှၤ ဒ်သိးတၢ်မဲာ်တၢ်ချံကွၢ်အီၤတဖျၢၣ်မးနီၤ. ဘၣ်ဆၣ်န့ၣ် တၢ်တသ့ၣ်ညါဘၣ်နီၤ. နာ်က့ဒ်သိးဒီး ယံာ်ထီၣ်ယံာ်ထီၣ်ဒ်သိးဒီး အဝဲ ဒ်သိးဘၣ်တဲယလီၤ အသးန့ၣ် အဝဲဖံဘၣ်ဒ်သိး တၢ်မဲာ်တၢ်ချံန့ၣ် ကွၢ်အီၤဘူးထီၣ်ဘူးထီၣ် ဟဲဘူးထီၣ်ဘူးထီၣ်မးနီၤ. ဘျီဒုန့ၣ် နီၢ်ဝါန့ၣ် တဲဝဲဒၣ် တၢ်ခံသၢန့ၣ် အဝဲကွၢ်ဝဲဒၣ်တၢ်လီၢ်ခံနီၤ. ဘၣ်ဆၣ်န့ၣ် သးတဟံးထီၣ်နီတမံၤဘၣ်နီၤ. တၢ်ကွၢ်န့ၢ်ယၤန့ၣ် ဒ်သိး ဖးအါဘျီညါမးနီၤ, ယဲၢ်ဘျီဃုဘျီန့ၣ်မး အတဲ. ဘၣ်ဆၣ်န့ၣ် သးတဟံးထီၣ်နီတမံၤဘၣ်နီၤ. အဃိန့ၣ် ဖဲန့ၣ် နီၢ်ဝါန့ၣ် အဝဲပျံၤတၢ်နီၤ, အသးပူၤန့ၣ် အပျံၤတၢ် ခီဖျိလၢအကဲဒ်သိးအဒၢဒိၣ်လံအဃိန့ၣ်ဒီး အဝဲတဲဝဲဒၣ်ဖဲန့ၣ် အိၣ်န့ၢ်တစိၢ်ဖိဘျီဒီး အဝဲလဲၤလၢဖၣ်ကပူၤနီၤ, လဲၤဖၣ်ကပူၤဘျီဒီး လဲၤဟံးန့ၢ်ဒီတဘ့ၣ်အတဲ. သးလဲၤဟံးန့ၢ်ဒီတဘ့ၣ်ဘျီဒီး သးဟဲက့ၤပာ်လၢသးကပၤမးနီၤ. အဝဲသးပူၤန့ၣ် ဆိကမိၣ်ဒ်သိး အမ့ၢ်ကဲန့ၣ် ဒ်သိးပှၤ တၢ်ဒီၣ်ကီမ့ၢ်တၢ် ဒ်သိးပှၤတမျးသ့ၣ်မးသ့ၣ်မ့ၢ်ဟဲတခါခါန့ၣ်မးနီၤ, သးကဆဲးသံတဒီနီၤ. ဘျီဒီးမ့ၢ်ကဲတဲပြဲၢ်ဧါ မ့ၢ်မနုၤမနုၤဒီး သးကကိးပသူလၢအဒိၣ်ဒ်သိး လၢသးကိးသ့န့ၣ်မးနီၤ, အတဲအသးပူၤန့ၣ် အဆိကမိၣ်ဝဲဒ်န့ၣ်မးနီၤ. ဘျီဒီး ဖဲန့ၣ်နီၢ်ဝါန့ၣ် အပျံၤတၢ်မံတန့ၢ်လၢၤဘၣ်နီၤ, အဃိန့ၣ်ဒီး အဝဲအိးထီၣ်ဘၣ်ဝဲမ့ၣ်အူ လဲၤဟံးဒီဖျၢၣ်န့ၣ်နီၤ. ဘျီဒီးဖဲန့ၣ် အဝဲဆ့ၣ်နီၤကွၢ်ထံဝံၤန့ၣ် ဆ့ၣ်နီၤကွၢ်ကွၢ်ဘျီ အဝဲမံမးသးနီၤ, ဘျီတုၤလၢမုၢ်ဝါန့ၣ်နီၤ. တုၤလၢမုၢ်ဝါဘျီဒီး အဝၤန့ၣ်ဟဲက့ၤနီၤ, အဝၤန့ၣ်ဟဲက့ၤဘျီဒီး အဝဲတတဲပၠးအဝၤဘၣ်နီၤ, တဲပၠးအဝၤဘၣ်ဘျီဒီး အိၣ်စ့ၢ်န့ၣ်နီၤ, လဲၤတသီတသီတသီတုၤလၢအဖိဖျဲၣ်နီၤ. တုၤလၢအဖိဖျဲၣ်အသီ ဘျီဒီးအဝၤဒီးဘၣ်လဲၤမၤတၢ်နီၤ, အဖိဖျဲၣ်အသီဘျီ အဝၤဒီးဘၣ်လဲၤမၤတၢ်. ဘျီဒီးဖဲန့ၣ်ဒီး အဖိဒ်သိးဘၣ်တဲလီၤ, အဖိ ဒ်သိးပှၤဒုးကူထီၣ်ဖိသၣ်ဒ်သိး တၢ်က့ညးသ့ၣ်မနုၤသ့ၣ်ဒီး အဝဲသိးခီဖျိလၢအဘၣ်အၢစ့ၢ်န့ၣ်ဒီး တအိၣ်လၢၤဘၣ်နီၤ, အဃိန့ၣ် နီၢ်ဝါန့ၣ် ကဘၣ်လဲၤလီၤဆှုၣ်တၢ်နီၤ, ဒ်သိးဒီး အဝဲကကွၢ်ထွဲအဖိန့ၣ်န့ၣ်. နာ်က့အဆိကမိၣ်ဒ်သိးဒီး အဝဲကလဲၤလီၤဆှုၣ်တၢ်အဃိန့ၣ်ဒီး အဝဲကမၤမံအဖိဆိကမိၣ်နီၤ. အဃိန့ၣ်ဒီး အမၤမံအဖိဘျီဒီး အဝဲပျဲမံဘၣ်အဖိလၢစံာ်ပူၤန့ၣ် လၢတၢ်ဖိခိၣ်လၢကထၢန့ၣ်နီၤ. အဝဲဒီး ဟဲလီၤဆှုၣ်တၢ်လၢဟံၣ်ဃၣ်လၢ်မးနီၤ. ဖဲအဝဲဟဲလီၤယွ့န့ၢ်တၢ်စုၣ်န့ၣ်တစိၢ်ဖိဘျီဒ်န့ၣ်ဝဲ နီၢ်ဝါန့ၣ် တဲဝဲဒၣ် အနၢ်ဟူတၢ်ဟးသီၣ်လၢဟံၣ်ခိၣ်နီၤ, တၢ်ဟးသီၣ်ဒ်သိး တၢ်အဟံၣ်န့ၣ် ကဲဝဲဒၣ်ဒ်သိးသ့ၣ်ဟံၣ်မးနီၤ, သ့ၣ်ဘၣ်ဟံၣ်ဘျီန့ၣ် တၢ်မ့ၢ်သီၣ်တစဲးတမှဲၤန့ၣ် တၢ်ဒ်သိးအနနၢ်ဟူသီၣ်စ့စ့လီၤဒံး. အဃိန့ၣ် နီၢ်ဝါတဲန့ၣ် အသီၣ်ဒ်သိးဒီး အသီၣ်ဒ်သိးပှၤဟးသီၣ်န့ၣ်မးနီၤ, ဟး ကြဲးကြဲးကြဲးယဲန့ၣ်မးနီၤ. စးထီၣ်ဟးဝဲဒၣ်လၢအပၢ်ဒ်သိးဒီးကိးပူၤန့ၣ်မးနီၤ, အပၢ်ဒီးကိးပူၤလီၢ်လံၤ ဖဲအပၢ်မံလၢညါခါန့ၣ်မးနီၤ. ဘျီဒီးဟဲတုၤလၢအဝဲသ့ၣ်မံလီၢ်နီၤ, ဖဲနီၢ်ဝါသ့ၣ်မံလီၢ်မးနီၤ. ဟဲတုၤဖဲန့ၣ်ဘျီဒီး တၢ်သီၣ်န့ၣ် အပတုာ်နီၤ. အပတုာ်ဘျီဒီးဖဲန့ၣ် နီၢ်ဝါန့ၣ် အဝဲဆိကမိၣ်ဆိကမးတဘၣ်လၢၤဘၣ်နီၤ. ဘၣ်ဆၣ်န့ၣ်ဒီး အဝဲတဆိကမိၣ်တၢ်နီတမံၤယဲဘၣ်နီၤ. ဘျီဒီးဖဲန့ၣ်ဒီး အဝဲလဲၤတသီ လဲၤတသီတသီတသီဘျီဒီး အဝဲနၢ်ဟူတၢ်သီၣ်ယဲန့ၣ်လဲၤလိၤနီၤ. နၢ်ဟူတၢ်သီၣ်ယဲန့ၣ်လဲၤလိၤ ဘျီဒီးဘၣ်ဝဲတၢ်တနံၤန့ၣ်မးနီၤ. အဝဲမုၢ်ဂၤဟံၣ်ကပၤန့ၣ် ဟဲဟးဝဲဒီး အဝဲတဲပၠးဝဲမုၢ်ဂၤန့ၣ်နီၤ. ဘျီဒီးမုၢ်ဂၤန့ၣ်တဲ နဆိကမိၣ် တလိၣ်ဆိကမိၣ်တၢ်အါဘၣ်နီၤ. နအိၣ်ဖျဲၣ်ဖိဝံၤခဲအံၤန့ၣ် ဘၣ်သ့ၣ်သ့ၣ်ဒ်သိး နတၢ်ဆိကမိၣ်ဆိကမးကအါ နသးကအိၣ်န့ၣ် ကဲယဲမးနီၤ. တခါတခါက့ၤတဲ ပှၤအါတက့ၢ်ပှၤအိၣ်ဖျဲၣ်ဖိဝံၤသီန့ၣ် ကဲစၢ်န့ၣ်လီၤမးနီၤ. ဒ်သိး တၢ်သးတၢ်ဆိကမိၣ်သ့ၣ်မနုၤသ့ၣ်ဒ်သိး ဒ့ဒီသ့မးနီၤ မ့ၢ်တဲန့ၣ်. ဘျီဒီးအီၤဒီးဆိကမိၣ် ဘၣ်သ့ၣ်သ့ၣ်ကမ့ၢ်စၢ်လၢကါ ကမ့ၢ်စၢ်န့ၣ်လၢကါနီၤ. ဘၣ်ဆၣ်ဒီးလၢအသးပူၤယီၤယီၤန့ၣ်ဒီး အသ့ၣ်ညါမးနီၤ ဒ်သိးတၢ်မနုၤလဲၣ်မနုၤလဲၣ်ဘျီဒီး ဘျီဒီးဘၣ်ဖဲတၢ်တသီန့ၣ်နီၤ အဝဲဟဲလီၤဆှုၣ်တၢ်ဒ်သိးလီၢ်လီၢ်နီၤ. ဟဲလီၤဆှုၣ်တၢ်ဒ်သိးလီၢ်လီၢ်ဘျီဒီး အနၢ်ဟူတၢ်သီၣ်လီၤ. နၢ်ဟူတၢ်သီၣ် ကြဲးကြဲး တၢ်စးထီၣ်ဟဲလၢအပၢ် ဒ်သိးဒီးကိးပူၤ ဒီးကိးပူၤမဲာ်ညါဘျီဒီး ဟဲတုၤလၢအဖိမံၤလီၢ်ဘျီဒီး တၢ်ပတုာ်န့ၢ်ဖဲန့ၣ်နီၤ. ဘျီဒီးဖဲန့ၣ်န့ၣ် အသ့ၣ်ညါလံနီၤ လၢအကဲအမိၢ်န့ၣ်နီၤ. အဃိန့ၣ်ဒီး အဝဲကိးပသူထီၣ်ဝဲဖးဒိၣ်နီၤ. ကိးပသူထီၣ်ဝဲဖးဒိၣ် အတဲဝဲဒၣ် မိၢ် တလိၣ်လဲၤမၤစိာ်နလံၤဘၣ်နီၤ, နလံၤမံ ပျဲမံအီၤန့ၣ်. ဘျီဒီး အကိးပသူန့ၢ်စ့ၢ်န့ၣ် ဘျီဒီး အိၣ်တစိၢ်ဖိဘျီဒီး တၢ်တသီၣ်တသဲလီၤနီတမံၤလီၤ. တၢ်တသီၣ်တသဲလီၤနီတမံၤလၢၤဘၣ်နီၤ. ဘျီဒီးဖဲန့ၣ်အီၤန့ၣ် အသ့ၣ်ညါလံနီၤ လၢကဲဝဲဒၣ်အမိၢ်န့ၣ်. ဘျီဒီးဖဲန့ၣ်ဒီး အဝၤဟဲက့ၤနီၤ, အဝၤဟဲက့ၤဘျီဒီး အတဲပၠးဝဲအဝၤန့ၣ်, တဲပၠးအဝၤ အဝၤတခါတခါဘျီဒီး ဖဲန့ၣ်ဒီး အဝဲသ့ၣ် အဝၤတဲအီၤမးနီၤ, တဘၣ်နီတမံၤဘၣ်နီၤ, ပကလဲၤမၤဘူၣ်န့ၣ် မိၢ်တသီမးနီၤ. ဘျီဒီးဖဲန့ၣ် ဘၣ်ဖဲတၢ်တနၤန့ၣ် ဖဲအဟံၣ်ဖိဃီဖိဒ်သိး ထံၣ်သကိးလိာ်သးဒ်သိး ဘၣ်တဲယၤလီၤ ကအီၣ်သကိးတၢ်မနုၤသ့ၣ်ဘျီဒီး အတံၤသ့ၣ်မုၢ်ဂၤသ့ၣ်ဒီးဟဲဟးဝဲလၢဟံၣ်နီၤ, အပၢ်ဒီးဟဲဘျီဒီး အပၢ် အမါအသီတဂၤဒီးဟဲနီၤ, အီၣ်သကိးတၢ်တနီၤနီၤဒီး အီၣ်သ့တၢ်န့ၣ်မ့ၢ်နီၤ မ့ၢ်တဲန့ၣ်, အီၣ်သကိးတဲသကိးတၢ် တၢ်ကဲဒ်သိးဟံၣ်ဖိဃီဖိတၢ်ထံၣ်ဘျီဒီး တထံၣ်ဘၣ်လိာ်သးယံာ်လၢမ့ၢ်နီၤ မ့ၢ်တဲန့ၣ်, ဘျီဒီး ဖဲတၢ်တနၤန့ၣ်မ့ၢ်နီၤ အမုၢ်ဂၤန့ၣ် စးထီၣ်ဝဲမ့ၢ်နီၤ, စးထီၣ်လၢနမိၢ်သံန့ၣ်မ့ၢ်နီၤ, ဒ်သိးနသုမ့ၢ်နသုထံၣ်ဘၣ်တၢ်တခါခါ နသုနၢ်ဟူဘၣ်တၢ်တခါယၤမ့ၢ်နီၤ, ဘျီဒီးဖဲန့ၣ်ဒီးနီၢ်ဝါန့ၣ် အတဲဘၣ်ဝဲမုၢ်ဂၤနီၤ, ဒ်သိးတၢ်ထံၣ်ဘၣ်မ့ၢ်နီၤ, အဝဲစးထီၣ်တဲဘၣ်ဝဲ, စးထီၣ်လၢအခိၣ်တုၤလၢ ခါခါအံၤန့ၣ်မ့ၢ်နီၤ, စးထီၣ်လၢအမိၢ်သံဝံၤဘျီဒီးတုၤခါခါအံၤန့ၣ်မ့ၢ်နီၤ, ဘျီဒီးဖဲန့ၣ် အမုၢ်ဂၤန့ၣ်ဒီး အကဲဒ်သိး အမုၢ်ဂၤန့ၣ် ကဲပှၤကညီတဂၤလၢအထးခိၣ်ဂ့ၤ ထးခိၣ်ဂ့ၤဘျီဒ်န့ၣ် အဝဲတနာ်အီၣ်တၢ်ဂ့ၢ်ဒ်သိး ဘၣ်ဃးဒီးတဲပျိတဲပြဲၣ်ဘၣ်နီၤ မ့ၢ်တဲန့ၣ်, ဘျီဒီးဖဲအမိၢ်အိၣ်မူဃးဒီးအမုၢ်ဂၤဒီးအမိၢ်န့ၣ်ဒ်သိး အဝဲသ့ၣ်န့ၣ် တကဲလိာ်သးအါဘၣ်နီၤ, အဝဲသ့ၣ်တၢ်တဲအါဆူၣ်ယၤန့ၣ်မ့ၢ်နီၤ. ဘျီဒီးဖဲန့ၣ်ဒီးအမုၢ်ဂၤန့ၣ်တဲနီၤ, ဒီးနမိၢ်တဲပြဲၣ်န့ၣ် အဟဲမ့ၢ်ဘူၣ်န့ၣ်ဟဲမ့ၢ်နီၤ, သးအဲၣ်ဒိးထံၣ်တဘျီအံၤမ့ၢ်နီၤ. ဖဲအတဲဝံၤန့ၣ်နီၤ, ဖဲအတဲဝံၤန့ၣ်ဒီး တၢ်သီၣ်လီၤတဲာ်တခါလၢအပၢ်ဒီးကိးပူၤန့ၣ်နီၤ. ဖဲအတဲဝံၤတဂ့ၤသၢန့ၣ် တၢ်သီၣ်လီၤတဲာ်နီၤ. ဘျီဒီးဖဲန့ၣ် အဝဲသ့ၣ်န့ၣ် အိၣ်ဘှ့ၣ်ညါကိးဂၤဒဲးနီၤ မ့ၢ်တဲန့ၣ် တၢ်သီၣ်တသဲနီတဂၤဘၣ်နီၤ. ဘျီဖဲန့ၣ်ဒီးအနီၢ်ဝါန့ၣ် အပၢ်န့ၣ် အဝဲလဲၤကွၢ်ဝဲန့ၣ်, လဲၤကွၢ်ဝဲဘျီဒီး လဲၤအိးထီၣ်ဝဲအကြဲးဘျီဒီးကွၢ်ဝဲ အထံၣ်န့ၣ်လၢဒ်သိးဒီး လၢညါခါဖဲအမိၢ်အိၣ်ဖျဲၣ် အမိၢ်အိၣ်မူဒံးခါန့ၣ်မ့ၢ်နီၤ, အတၢ်ဂီၤသ့ၣ်မနုၤသ့ၣ်လၢအဒိဘၣ်တၢ်ပၢ်န့ၣ်မ့ၢ်နီၤ, အလီၤတဲာ်ညါတၢ်ဃဲၤလၤညါကပြူကပြၣ်နီၤ, နမ့ၢ်ကွၢ်န့ၣ်, ဘျီဒီးဖဲန့ၣ်န့ၣ် အမုၢ်ဂၤန့ၣ်သ့ၣ်ညါလံနီၤ လၢခီဖျိလၢထးခိၣ်ဂ့ၤခိၣ်န့ၣ်ဒီး အမိၢ်ဒ်သိး နီၢ်ဝါအမိၢ်န့ၣ်ဟဲဆီၣ်ဝဲမ့ၢ်နီၤ မ့ၢ်တဲန့ၣ်, ဘျီဒီးဖဲန့ၣ်ဒီး အဝဲသ့ၣ်တၢ်တနၤန့ၣ် ဒ်သိးအကြၢးလၢကဲတၢ်တနၤလၢဒ်သိးဟံၣ်ဖိဃီဖိထံၣ်လိာ်သးဘျီ အီၣ်သကိးတၢ်တဲသကိးတၢ်မုာ်မုာ်ခုၣ်ခုၣ်မ့ၢ်နီၤ, ဘၣ်ဆၣ်န့ၣ် အတကဲထီၣ်ဘၣ်နီၤ, ခီဖျိလၢအမုၢ်ဂၤတဂၤန့ၣ် ထးခိၣ်ဂ့ၤခိၣ်န့ၣ်ဒီး တၢ်ကဲထီၣ်သးယဲန့ၣ်မ့ၢ်နီၤ, ဘျီဒီးဖဲန့ၣ် အပၢ်န့ၣ် ဆၢတဲာ်ဝဲဒၣ်လၢဒ်သိးဒီး အဝဲသ့ၣ်ကလဲၤမၤဘူၣ်န့ၢ်အမိၢ်တၢ်မ့ၢ်နီၤ, ကလဲၤမၤဘူၣ်န့ၢ်အမိၢ်တၢ်, ဘျီဒီးလဲၤလၢသီခါဖၠၣ်န့ၣ် လဲၤသကိးတၢ်လၢသီခါဖၠၣ်ဘျီဒီး ဖဲန့ၣ်ဖုသီခါန့ၣ် အၢၣ်လီၤဝဲသ့ၣ်လၢကဟဲမၤဘူၣ်န့ၢ်တၢ်မ့ၢ်နီၤ, အၢၣ်လီၤဝဲန့ၢ်အဝဲသ့ၣ်လၢကဟဲမၤဘူၣ်န့ၢ်တၢ်, ဘျီဒီးဘၣ်ဖဲ ဒ်သိးအဝဲသ့ၣ်ကမၤဘူၣ်တၢ်တနံၤန့ၣ်မ့ၢ်နီၤ, တၢ်တနံၤန့ၣ် နီၢ်ဝါတဲကဲဝဲဒၣ်မူခိၣ်အယီၢ်ဂ့ၤလီၤမ့ၢ်နီၤ, တၢ်ကိၢ်ဂ့ၤမးနီၤ တၢ်တနံၤန့ၣ်, ဒ်သိး တၢ်တကိၢ်တလၢယံၤဘၣ်နာ်က့ တၢ်ကိၢ်ဒ်သိးအဖျါ ဖဲဘၣ်မဲာ်ဘၣ်မဲာ်လီၤမ့ၢ်နီၤ, ဘျီဒီးတၢ်ခံသၢဖဲသီခါသ့ၣ်ဟဲတုၤလၢဟံၣ်မဲာ်ညါန့ၣ်နီၤ, နီၢ်ဝါတဲဝဲဒၣ်တၢ်အၢၣ်လီၤဘျီဒီးဒ်သိးမူခိၣ်ကလံၤဟဲ အမူခိၣ်စးထီၣ်စူၤအီၤမ့ၢ်နီၤ, ဘျီဒီးဖဲန့ၣ်ဒီးသီခါသ့ၣ်ဟဲထီၣ်လၢဟံၣ်ပူၤဘျီဒီး မ့ၢ်ဒ်သိးရိးတၢ်ဘါတၢ်တခါတခါနီၤ, ဖဲအဝဲသ့ၣ်သီခါသ့ၣ်ရိးတၢ်ခါန့ၣ်နီၤ နီၢ်ဝါန့ၣ်တဲ မူခိၣ်စူၤကလံၤဟဲညါန့ၣ်နီၤ, ဒ်သိးတလီၤဆီမးလၢပကွၢ်လၢခွ့ၣ်ပူၤဒ်သိး မူခိၣ်ကလံၤဟဲဒ်န့ၣ်မ့ၢ်နီၤ, ဘျီဒီးဖဲ ဖုသီခါန့ၣ် အဝဲသ့ၣ်ဘါတၢ်ဝံၤဘျီဒီး ဖုသီခါန့ၣ် တဲန့ၢ်နီၢ်ဝါဒီးဟံၣ်ဖိဃီဖိဒီးပၢ်မ့ၢ်နီၤ, တဲဝဲဒၣ် နသုဘၣ်ဟံးန့ၢ်နမိၢ်ဆ့ကူဆ့ကၤလီၢ်လံၤ အမ့ၢ်တၢ်ဖိတၢ်လံၤတခါခါလၢဘၣ်ထွဲဒီးအီၤန့ၣ်မ့ၢ်နီၤ, ဘျီဒီးဘၣ်လဲၤဒွဲၣ်အူအီၣ်က့ၤခဲလၢာ်နီၤ, မ့တမ့ၢ်ဘၣ်န့ၣ် နမိၢ်န့ၣ် တလဲၤအိၣ်ဖျဲၣ်အသီဘၣ်နီၤ, ခီဖျိလၢ အဝဲအဲၣ်ဟံၣ်တဖျၢၣ်အံၤအဃိန့ၣ်ဒီး ဘျီဒီး အတၢ်သးအိၣ်ဒီးအဖိဒီး အလံၤဒီးဒ်န့ၣ်မ့ၢ်နီၤ, အဃိန့ၣ်ဒီးအဝဲတအဲၣ်ဒိးလဲၤအိၣ်ဖျဲၣ်ဘၣ်နီၤ, အဃိန့ၣ်ဒီး နသုဘၣ်ဒွဲၣ်အူအီၣ်က့ၤနီၤ, ဒ်သိးဒီးနသုမ့ၢ်အဲၣ်ဒိးမၢနသုမိၢ်လဲၤလၢတၢ်လီၢ်လၢအဂ့ၤန့ၣ်မ့ၢ်နီၤ, ဘျီဒီးဖဲန့ၣ်ဒီးဖုသီခါန့ၣ်က့ၤနီၤ, ဖုသီခါက့ၤ, ဘျီဒီးဖဲန့ၣ်နီၢ်ဝါန့ၣ် နၢ်ဟူဘျီဒီး အီၤဒီးအပုၢ်ဒီးအပၢ်ဒီး ဒ်သိးဃုထၢန့ၢ်ဝဲ တၢ်ဖိတၢ်လံၤလၢဘၣ်ထွဲဒီးမိၢ်ဘၣ်ဃးဒီးမိၢ်န့ၣ်နီၤ, မ့ၢ်အကူကၤ မ့ၢ်တၢ်ဖိတၢ်လံၤမ့ၢ်မ့ၢ်မ့ၢ်ယါဒီးနီၤ, လဲၤဒွဲၣ်အူအီၣ်ဝဲဘျီဒီး လဲၤမၤဘူၣ်န့ၢ်ဝဲလၢသီခါဖၠၣ်နီၤ, ဘျီဒီး စးထီၣ်လၢအဝဲသ့ၣ်မၤဝဲဝံၤန့ၣ်မ့ၢ်နီၤ, နီၢ်ဝါတဲ အတနၢ်ဟူတၢ်သီၣ်တၢ်သဲ အတနၢ်ဟူလၢအမိၢ်ဟဲက့ၤနီတဘျီလၢၤဘၣ်နီၤ, အဃိန့ၣ်ဒီး တၢ်ဂ့ၢ်ခါအံၤဒီး အကအိၣ်ထဲအံၤလီၤမ့ၢ်နီၤ, နီၢ်ဝါတဲပျးဝဲန့ၣ်နီၤ, အကဲဝဲဒၣ်တၢ်လဲၤခီဖျိတခါလၢဘၣ်ဃးဒီးအမိၢ်ဘျီဒီးလၢအဟံၣ်ဖိတဖျၢၣ်န့ၣ်နီၤ, ဘျီဒီးနီၢ်ဝါဒီးအဝၤန့ၣ် ဒ်သိးအဝဲသ့ၣ်အိၣ်တ့ၢ်ဝဲဖဲဟံၣ်တဖျၢၣ်န့ၣ် တၢ်ခီဖျိလၢ အကဲန့ၣ်အမိၢ်ဟံၣ်လၢအမိၢ်တဲပျးလၢအဂံၢ်အဘါဒီး အဝဲသ့ၣ်တအဲၣ်ဒိးဟးထီၣ်ဘျီဒီး တအဲၣ်ဒိးဆါကယံၤဘၣ်နီၤ နီၢ်ဝါတဲ, အဃိန့ၣ်ဒီး နသုကနၣ်မ့ၢ်မုာ်ဒီး ဟ့ၣ်လီၤ like ဖိမနုၤဖိစ့သၢနီၤ, ဘျီဒီးယဆၢမုၢ်လၢ်လၢနသုကကနၣ်မုာ်, ယတဲဒၣ်မ့ၢ်လီၤတိၤလီၤကၤဒီးဝံသးစူၤလီၤနီၤ, ခီဖျိလၢ ယကလုၢ်မ့ၢ်ဘၣ်သ့ၣ်ယကလုၢ်ကဘ့ၣ်တစဲးစဲးဒီးမ့ၢ်နီၤ, တၢ်ယဆိက့တဘျါထဲန့ၣ်ယတဘၣ် အဃိန့ၣ်ဒီး ယတဲဒၣ်မ့ၢ်လီၤတိၤလီၤကၤတဖျၢၣ်ဖျၢၣ်ဒီးဝံသးစူၤလီၤနီၤ, လၢခံဒီး ယတၢ်တဲလၢအမုာ်သ့ၣ်မနုၤသ့ၣ်မ့ၢ်အိၣ်ဒီး ယကဟဲတဲပၠးန့ၢ်သုဒီးနီၤ. အဃိန့ၣ်ဒီး နသုကနၣ်ဒီး သုဆိကမိၣ်န့ၢ်မ့ၢ်ထံသ့နီၤ, နသုမ့ၢ်အဲၣ်ဒိးနာ်အီၣ်တနာ်အီၣ်တၢ် တၢ်ဂ့ၢ်တကျဲၤန့ၣ် ဒ်သိးဒီးယတဲပၠးသုဒ်သိးလၢ ဒ်သိးယ story ပူၤကွံာ်ပူၤက့ၤန့ၣ်လီၤနီၤ. အကဲဝဲဒၣ်ပှၤကညီတဂၤတၢ်နါဖီခိၣ်န့ၣ်ဒီး အကကီယဲၢ်နီၤ. အဃိန့ၣ်ဒီး တနံၤညါဒ်ယကဟဲတဲပၠးန့ၢ်သုတထဲအံၤလီၤမးနီၤ. ဝံသးစူၤနီၤ, တၢ်ဘျုးတၢ်ဖှိၣ်နီၤ. လဲၤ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 , ယွၤကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ.